ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, တၢ်တခီညါအံၤလၢယိၤကီၢ်န့ၣ် လါအ့ဖြ့ၣ်အသီ 14, ဆူမဲာ်ညါ 3 သီန့ၣ်ဒီး ပကတုၤလၢတၢ်လီၢ်လီၤ. အဃိသတးဒီးန့ၣ် ယကဟဲတဲဂုာ်တံၤသကိးသ့ၣ်တဖၣ်ဘၣ်ဃးဒီးတၢ်လိာ်ကွဲတၢ်ထံ, တၢ်လိာ်ကွဲလူထံ အတၢ်ဟ့ၣ်ပလီၢ်တခါ, တၢ်ဟ့ၣ်ပလီၢ်တခါအံၤန့ၣ် အဝဲဟဲဝဲဒၣ်လၢပၢၤကီၢ် ကိးဝဲဒၣ်လၢ CIB အပၢၤကီၢ်, တၢ်လၢ CIB အပၢၤကီၢ်န့ၣ် တၢ်ကတိၤအလၢအပှဲၤန့ၣ်ဒီး ကိးဝဲဒၣ်လၢကလီၤဝါကျိာ်န့ၣ် C န့ၣ် Central, I န့ၣ် Investigation, B န့ၣ် Bureau, Central Investigation Bureau, မ့မ့ၢ်လၢယိၤကျိာ်န့ၣ်ဒီး ကိးဝဲဒၣ်လၢ กองบัญชาการตำรวจสอบสวนกลาง, CIB တဒူၣ်အံၤန့ၣ်ဒီး အဝဲဟဲထီၣ်ဟ့ၣ်ပလီၢ်ဝဲဒၣ် ပှၤကမျၢၢ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်, တၢ်ဟ့ၣ်ပလီၢ်န့ၣ် အဝဲကွဲးဝဲဒၣ်အခိၣ်တီကကးအံၤ တဲဝဲဒၣ်လၢ ตำรวจเตือน สาดน้ำใส่คนไม่เล่น คุก 1 เดือน ปรับ 10,000 บาท ถ้าทำของพังด้วย ปรับสูงสุด 60,000 တဲဝဲဒၣ်ကကးန့ၣ်, လၢပှၤကညီကျိာ်န့ၣ် တဲဝဲဒၣ် ပၢၤကီၢ် CIB အတၢ်ဟ့ၣ်ပလီၢ်, နမ့ၢ်လူပှၤလၢအတလိာ်ကွဲထံဘၣ်န့ၣ်, ခီပညီ တၢ်လီၢ်ခါန့ၣ်ဒုးနၤလူယၤလူလီၤ. ဘၣ်ဆၣ်သနာ်က့ဒီး ကအိၣ်ဝဲဒၣ်ဒီးပှၤတကလုာ် လၢအတလိာ်ကွဲထံဘၣ်, ဘၣ်ပလီၢ်သးတဲဝဲဒၣ် နမ့ၢ်လူပှၤလၢအတလိာ်ကွဲထံဘၣ်န့ၣ် ပလီၢ်နသး, နကလီၤလၢဃိာ်ပူၤ 1 လါ, ဒီးပှၤကအီၣ်လီၤနၤ 10,000, မ့ၢ်ဝံၤဘျီန့ၣ် တဲဝဲဒၣ်တကးဒံးဘၣ် နမ့ၢ်လူထံအဆၢကတီၢ်ခါန့ၣ် မ့ၢ်ဟးဂူာ်ဟးဂီၤဘၣ်ဖုး ပှၤလၢနလူအီၤတဂၤအတၢ်ဖိတၢ်လံၤ, ဒ်အမ့ၢ်အ phone ဧါ ဒ်အမ့ၢ်တၢ်လုၢ်ဒိၣ်ပှ့ၤဒိၣ်တခါခါလၢအဘၣ်ကၠီၣ်ထံတန့ၢ်ဘၣ်န့ၣ်, ဘၣ်တဘၣ်တဲဝဲဒၣ် ပှၤကအီၣ်လီၤအူၣ်ယူၤခၣ်သၣ်နၤတုၤလၢ 6,000 ဘးညါန့ၣ်လီၤ. အဝဲန့ၣ် ပၢၤကီၢ် CIB အဝဲဟဲဟ့ၣ်ပလီၢ်ဝဲဒၣ် ပှၤကမျၢၢ် ပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. ကဲ, တချုးလၢယကလဲၤတဲဂုာ်သုတၢ်ဂ့ၢ်တၢ်ကျိၤဒံးသ့ၣ်တဖၣ်ဘၣ်အံၤန့ၣ်, ယကလဲၤဒုးကွၢ်ဆိသုတၢ်ဂီၤမူဖုၣ်ဖုၣ်ကိာ်ဖိတခါ, တၢ်ဂီၤမူတခါအံၤန့ၣ် ပှၤလၢအထုးထီၣ်ဝဲဒၣ်န့ၣ် မ့ၢ်ဝဲဒၣ် CIB အပၢၤကီၢ်န့ၣ်လီၤ. အဝဲကဟ့ၣ်ပလီၢ်ဝဲဒၣ် ဘၣ်ဃးဒီး ပှၤလၢနလူအီထံတန့ၢ်ဘၣ်သ့ၣ်တဖၣ်, ပကလဲၤကွၢ်သကိးတၢ်ဂီၤမူတခါအံၤ မ့ၢ်ဝံၤမး ယကဟဲတဲဂုာ်က့ၤသုလၢတၢ်ဂီၤမူတခါအံၤအဂ့ၢ်န့ၣ်လီၤ. ကဲ, ပကလဲၤကွၢ်သကိး ไม่เล่นค่ะพี่ ไม่เล่นน้ำนะคะ ไม่เล่นค่ะพี่ ไม่เล่น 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 สาดน้ำใส่คนไม่เล่นผิดกฎหมายนะคะ รู้ไหม ซึ่งในช่วงเทศกาลสงกรานต์แบบนี้นะคะ บางคนอาจจะยังต้องเดินทางไปทำงาน หรือว่ามีธุระที่จะต้องไปทำอยู่นะคะ หลายๆ คนค่ะต้องใช้ในการขับรถ ซึ่งหากมีการสาดน้ำแบบนี้ค่ะ อาจจะทำให้ได้รับบาดเจ็บอันตรายได้ค่ะ ซึ่งในกรณีแบบนี้นะคะ ใครก็ตามที่สาดน้ำใส่เราอย่างเงี้ยค่ะ เราสามารถดำเนินคดีกับเขาได้ในข้อหาทำร้ายร่างกายค่ะ มีโทษจำคุกไม่เกิน 1 เดือน หรือปรับไม่เกิน 10,000 บาท หรือทั้งจำทั้งปรับค่ะ ยิ่งไปกว่านั้นนะคะ หากทรัพย์สินของเราเนี่ยได้รับความเสียหาย เช่นกรณีที่โทรศัพท์เปียกจนไม่สามารถใช้งานได้ อันเนี้ยค่ะ เขาจะต้องได้รับโทษฐานทำให้เสียทรัพย์ ซึ่งมีโทษจำคุกไม่เกิน 3 ปี ปรับไม่เกิน 60,000 บาท หรือทั้งจำทั้งปรับค่ะ ကဲ, ယဆိကမိၣ်သးလၢသုကွၢ်ကဝံၤလံ တၢ်ဂီၤမူတခါန့ၣ်, အဃိသတးဒီးန့ၣ် လၢတၢ်ဂီၤမူတခါန့ၣ်အပူၤ အဝဲတဲဝဲဒၣ်ကကးအံၤ, CIB အပၢၤကီၢ်န့ၣ် အဝဲဟဲထီၣ်ဟ့ၣ်ပလီၢ်ဝဲဒၣ် တၢ်လီၢ်လၢအကတုၤအံၤန့ၣ် နမ့ၢ်လူထံ ယိၤတဲဝဲဒၣ် สงกรานต์นี้ถ้าสาดน้ำใส่คนไม่เล่น ถือว่าผิดกฎหมายนะ နမ့ၢ်လဲၤလူထံပှၤလၢအတလိာ်ကွဲထံဘၣ်န့ၣ် ကမၣ်တၢ်သိၣ်တၢ်သီ, เพราะบางคนยังต้องทำงาน เดินทางไปทำงานอยู่ တဲဝဲပှၤတနီၤနီၤန့ၣ် ဖဲတၢ်လီၢ်အဆၢကတီၢ်ခါန့ၣ် အသုဝဲတအိၣ်ဘှံးဘၣ်ဘၣ်, ဘၣ်လဲၤမၤတၢ်ဒ်လီၤ. တဲဝဲ, ဒီးမ့ၢ်စဲဃဲၤအီၤ, တၢ်မၤလီၢ်ဘၣ်တတီၤတီၤန့ၣ် တၢ်လီၢ်အခါ ပှၤတဒုးပတုာ်အသုဝဲဘၣ်, အသုဝဲဘၣ်လဲၤမၤတၢ်လီၤ. အဃိသတးဒီးန့ၣ် တဲဝဲဒၣ် ပှၤတနီၤနီၤတအိၣ်ဘှံးဘၣ်ဖဲတၢ်လီၢ်အဆၢကတီၢ်ခါဘၣ်, ဘၣ်လဲၤမၤတၢ်ဒ် หรือว่ามีธุระที่จะต้องทำ တနီၤနီၤတဲဝဲဒၣ် အတၢ်ဂ့ၢ်တၢ်ကျိၤအိၣ်လၢကဘၣ်လဲၤမၤဝဲဒၣ်, မ့ၢ်တလဲၤမၤတၢ်ဘၣ် ဘၣ်ဆၣ်သနာ်က့ဒီး တၢ်ဂ့ၢ်အိၣ် လၢကဘၣ်လဲၤလၢရူဧါ လဲၤထံၣ်လိာ်သးဒီးပှၤအရ့ဒိၣ်တဂၤဂၤ မ့ၢ်ကန့ၣ်မ့ၢ်နီၤ အခီပညီန့ၣ် ဘၣ်ကၠီၣ်တသ့ဘၣ်, မ့ၢ်လဲၤမ့ၢ်ဘၣ်ကၠီၣ်ဒီးကမၣ်လံ ကဘၣ်က့ၤလဲၤလဲကဒါက့ၤဖျီၣ်ခံဆ့ကၤကန့ၣ်န့ၣ် เช่น ဒ်အမ့ၢ်တဲဝဲဒၣ် คนที่ต้องขับมอเตอร์ไซค์ ถ้าโดนสาดมาอาจจะทำให้ได้รับบาดเจ็บได้ ဟ့ၣ်တၢ်အဒိတဲဝဲဒၣ် ဒ်သိးဒီးပှၤလၢအနီၣ်စဲးကၢးသ့ၣ်တဖၣ်န့ၣ် တၢ်ခံသၢနမ့ၢ်လိၣ်ဘၣ်ဖုးအီၤလၢထံန့ၣ် အခီပညီမ့ၢ်တပလီၢ်အသးဘၣ်န့ၣ်ဒီး အစဲးကၢးမ့ၢ်ရံးကွံာ် မ့ၢ်ဘၣ်ဒိဘၣ်ထံးဘၣ်ဖုးန့ၣ် တၢ်တခါန့ၣ် ပှၤတၢၢ်နၤ ပှၤလိာ်ဘၢလိာ်ကွီၢ်နၤသ့န့ၣ်လီၤ. ဝံၤဘျီန့ၣ်တဲဝဲဒၣ် คนที่โดนสามารถแจ้งความได้ในข้อหาทำร้ายร่างกาย ပှၤလၢနလူအီၤတဂၤန့ၣ် အဝဲလဲၤတၢၢ်နၤ အတၢ်ကမၣ်မ့ၢ်ဝဲဒၣ် နမၤဘၣ်ဒိဆါအနီၢ်ခိသ့န့ၣ်လီၤ. มีโทษจำคุกไม่เกิน 1 เดือน မ့ၢ်တုၤလၢပှၤတၢၢ်နၤ ဒီးတၢ်ဂ့ၢ်တၢ်ကျိၤ မ့ၢ်လၢထီၣ်ပှဲၤထီၣ် မ့ၢ်ကဲထီၣ်ပာ်ထီ ဒ်သိးဒီးအဝဲလဲၤတၢၢ်နၤအသိးသပှၢ်ကတၢၢ် တၢ်အုၣ်သးအိၣ်နီၢ်ကီၢ်သပှၢ်ကတၢၢ်န့ၣ် နကဘၣ်လီၤလၢဃိာ်ပူၤတလါ หรือปรับไม่เกิน 10,000 บาท หรือทั้งจำทั้งปรับ ပှၤကအီၣ်လီၤပၠးနၤ 10,000 ဘး မ့တမ့ၢ်ဘၣ်ခီန့ၣ်ဒီးလီၤလၢဃိာ်ပူၤက့ၤ အီၣ်လီၤပၠးဒီးနၤက့ၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် CIB အတၢ်ဟ့ၣ်ပလီၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ยิ่งทำให้ทรัพย์สินเสียหาย เช่น มือถือเปียกจนใช้งานไม่ได้ ต้องได้รับโทษฐานทำให้เสียทรัพย์ တကးဒံးဘၣ် တဲဝဲဒၣ် ဖဲနလူကၠီၣ်ပှၤတဂၤန့ၣ် အဆၢကတီၢ်ခါန့ၣ် အတၢ်ပီးတၢ်လီ အတၢ်လုၢ်ဒိၣ်ပှ့ၤဒိၣ်ဒ်အမ့ၢ် phone မ့ၢ်ဟးဂီၤဝဲလၢနလူအီၤဘၣ်ကၠီၣ်ဒီးထံအခါ အပတီၢ်တုၤလၢ phone န့ၣ် သူအီၤတသ့လၢၤဘၣ် ဟးဂီၤကွံာ်ဝဲဒၣ်န့ၣ် နတၢ်ကမၣ်ကအါထီၣ်ကဒီးဖဲန့ၣ်တကွဲး တဲဝဲဒၣ်လၢ ทำให้เสียทรัพย์ ဒုးကဲထီၣ်ဒုးမၤဟးဂီၤပှၤဂၤအတၢ်ထူးတၢ်တီၤ တပျၢ်ညါန့ၣ် တဲဝဲအတၢ်ကမၣ်အိၣ်ယူၤခါသၣ်ထီၣ် มีโทษจำคุกไม่เกิน 3 ปี တၢ်ကမၣ်ဘၣ်လီၤလၢဃိာ်ပူၤ 3 နံၣ်အီၤ ပှၤတဂၤ หรือปรับไม่เกิน 60,000 บาท မ့တမ့ၢ်ဘၣ်ခီန့ၣ် ပှၤကအီၣ်လီၤနၤ 600,000 ဘး ခံခါ လီၤလၢဃိာ်ပူၤ 3 နံၣ် မ့တမ့ၢ်ဘၣ်ခီန့ၣ် ပှၤအီၣ်လီၤနၤ 600,000 ဘး မ့တမ့ၢ်ဘၣ်ခီန့ၣ် နကဘၣ်ခံခါလၢာ် နကဘၣ်လီၤလၢဃိာ်ပူၤက့ၤ ဒီးပှၤအီၣ်လီၤပၠးနၤက့ၤန့ၣ်လီၤ. ခီပညီန့ၣ်ဒီး လီၤလၢဃိာ်ပူၤ 3 နံၣ်က့ၤ အီၣ်လီၤပၠး 600,000 က့ၤ ဝံတၢ်လၢဖဲန့ၣ်လီၤ. အဝဲန့ၣ်ဒီးတၢ်ကွဲးတၢ်ဟ့ၣ်ပလီၢ်သ့ၣ်တဖၣ်န့ၣ် အဝဲဟ့ၣ်ပလီၢ်ဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ် ဟ့ၣ်ပလီၢ် ဒ့မုၣ်ဒ့ခွါ ဖိဒိၣ်မုၣ်ဖိဒိၣ်ခွါသ့ၣ်တဖၣ် တၢ်လီၤလးကတုၤန့ၣ် အိၣ်တ့ၢ်က့ၤ 12 သီက့ၤလီၤ. အိၣ်တ့ၢ်စှၤသီလီၤ. ဖဲသုလူထံအဆၢကတီၢ်ခါန့ၣ်ဒီး သုဘၣ်ကွၢ်တၢ်အိၣ်သးယီၤ ပှၤတနီၤနီၤန့ၣ်ဒုး အဆင်တပြေဘၣ်, ဒီးတနီၤနီၤန့ၣ်ဒုး နလူမ့ၢ်တန့ၢ်ဘၣ် အဝဲကတဲနၤမး, နလူမ့ၢ်တန့ၢ်ဘၣ် အဝဲကတဲနၤ လူတဂ့ၤ လူတဂ့ၤနီၤ. ပထံၣ်ဘၣ်ပှၤတနီၤတဲကန့ၣ်, အဃိသတးဒီး သုမ့ၢ်ထံၣ်ဘၣ်ဖုးပှၤတြီ ယီၤယါထီၣ်စုကန့ၣ်န့ၣ် ဝံသးစူၤ သုဘၣ်ထုးက့ၤသုစု လူကၠီၣ်အီၤတဂ့ၤ. ဘၣ်မနုၤအဃိသတးလဲၣ်န့ၣ် တုၤမ့ၢ်လၢပှၤယီၤယါထီၣ်ပှၤစုကန့ၣ်ဘျီန့ၣ် ဘၣ်တဘၣ် အတၢ်ဂ့ၢ်တၢ်ကျိၤကအိၣ်တခါခါသ့န့ၣ်လီၤ. ဘၣ်တဘျီဒီးလၢဒူပူၤသဝီပူၤ ပထံၣ်စဲးခဲလီၤ. အိၣ်ဒီးပှၤဖိသၣ် ကလဲၤလၢတၢ်ဘူၣ်လဲၤလၢတၢ်ဘါ ဟ့ၣ်တၢ်ဒိကန့ၣ်မးနီၤ, နလဲၤလူကၠီၣ်ကပျၢၤတၢၤကန့ၣ်ဒီးတၢ် တကဲထီၣ်ဘၣ်. ဝံၤဘျီန့ၣ်ဒီး ကဘၣ်လဲၤဖံးတၢ် ကဘၣ်လဲၤမၤတၢ် ကဘၣ်လဲၤတၢ်လီၢ် လၢအဂုၤအဂၤသ့ၣ်တဖၣ် လိၣ်ဘၣ်ကၠီၣ်တသ့ဘၣ်, ကန့ၣ်ဒီး လူကၠီၣ်က့ၤအီၤတဂ့ၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဒုးသ့ၣ်ညါ ဒီးတၢ်ဟ့ၣ်ပလီၢ်တခါ လၢ CIB အပၢၤကီၢ်န့ၣ်လီၤ. အဃိသတးဒီးန့ၣ် ပလူထံသ့, ပဂဲၤလိာ်ကွဲမုာ်သ့, ဘၣ်ဆၣ်သနာ်က့ဒီးန့ၣ် အိၣ်ဒီးတၢ်ပလီၢ်သူၣ်ပလီၢ်သးတစဲးဖိ, ဒ်သိးဒီးပှၤလၢအဘၣ်ကၠီၣ်တသ့ဘၣ်သ့ၣ်တဖၣ်န့ၣ် မ်ပသုတလဲၤလူအီၤတဂ့ၤ, ဒီးမ့ၢ်ဘၣ်ဘၣ်ဖုးပှၤလၢအအ့ၣ်အဆံၣ်အါတဂၤ နလဲၤလူအီၤ ကဲထီၣ်တၢ်မူၤတၢ်ရၤသ့, ပှၤတၢ်ဖိတၢ်လံၤမ့ၢ်ဟးဂီၤ, နဘၣ်လီၤလၢထီပူၤ နဘၣ်လီၤလၢဃိာ်ပူၤ ပှၤအီၣ်လီၤနၤသ့စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်ဖုၣ်ဖုၣ်ကိာ်ဖိတခါ လၢဒုးသ့ၣ်ညါတံၤဖိသကိးဖိန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲထဲအံၤလီၤ. တၢ်ဘျုး.